အဆိန့ၣ် စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ယတဆိကမိၣ်ဘၣ် တနွံညါအံၤအပူၤန့ၣ် ကဟဲတုၤလၢတီအူ, ဘၣ်ဆၣ်ဒီးခီဖျိလၢပသရၣ်ဒိၣ်လၢတခီပှၤတဂၤန့ၣ် အဝဲနၢ်ဟူဝဲဒၣ် ပၢ်ကစၢ်ယွၤအတၢ်ကိးအီၤဒီး လၢဒဲဟီၣ်ခိၣ်အတၢ်ရဲၣ်တၢ်ကျဲၤန့ၣ် ပဟဲသကိး, ဒီးလၢပဟဲအဃိန့ၣ် လီၤလီၤဆီဆီနီၢ်ကစၢ်ဒၣ်အံၤန့ၣ် ယန့ၢ်ဘၣ်တၢ်ဆၢကတီၢ် အဝဲအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်, မ့ၢ်ကစၢ်ယွၤအတၢ်သုးတၢ်ကျဲၤခဲလၢာ်အဃိဒီး ယပာ်လုၢ်ပာ်ပှ့ၤအီၤ, ဒီးတဂီၤအံၤန့ၣ် ယစံးဘျုးက့ၤကစၢ်ယွၤလၢယသးဒီဖျၢၣ်လီၤ. ဒီးတဂီၤအံၤန့ၣ် လၢတၢ်အိၣ်သကိးလိာ်သး လၢဂီၤဂီၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်က ယနီၢ်ကစၢ်ဒၣ်အံၤဃုထၢထီၣ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ်လံာ်ယိၤဟၣ် အဆၢဒိၣ် 16 အဆၢဖိ 32 ဒီးတုၤလၢ 33 အကတၢၢ်န့ၣ်လီၤ. ဒီးပမ့ၢ်ဖးလံာ်ယိၤဟၣ် 16 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲကတိၤတၢ်ဂ့ၢ်အါမံၤအကျါန့ၣ် ကတိၤတၢ်ဘၣ်ဃးဒီးတၢ်ဆၢကတီၢ်, ဒီးတၢ်ဆၢကတီၢ်လၢအဝဲတဲဝဲသ့ၣ်တဖၣ်န့ၣ် ကတုၤဃီၤလီၤ. ဒီးပသ့ၣ်ညါလၢတၢ်ဆၢကတီၢ်အကျါန့ၣ် အဝဲတဲဝဲဒၣ် တၢ်ဆၢကတီၢ်န့ၣ် ကတုၤဃီၤဝဲတုၤလၢ တၢ်ကနီၣ်ထီၣ်ကွံာ်ပှၤလၢဘူၣ်ဘျီၣ်ပူၤ, ဒီးတၢ်ကမၤသံပှၤ, ဒီးပှၤလၢအမၤသံတၢ်သ့ၣ်တဖၣ်န့ၣ် တဲဝဲဒၣ်လၢ အတၢ်မၤသံပှၤန့ၣ် ကပာ်ဝဲဒ်အမ့ၢ်အမၤယွၤတၢ်ဖံးတၢ်မၤ အဃိဒီးတၢ်ဝဲန့ၣ်မ့ၢ်တၢ်ဆၢကတီၢ်လၢပကတဲလဲၣ် တၢ်ဆၢကတီၢ်လၢအကီဝဲခဲဝဲဒိၣ်မးလီၤ. ဒီးတဂီၤအံၤန့ၣ် ယဃုထၢထီၣ်ဝဲဒၣ် လံာ်စီဆှံလၢတၢ်အိၣ်သကိးလိာ်သးန့ၣ် တၢ်ဆၢကတီၢ်လၢမ့ၢ်က တၢ်လီၤပြံလီၤပြါအကတီၢ်, တၢ်လီၤပြံလီၤပြါအကတီၢ် အဃိသတးဒီး တဂီၤအံၤန့ၣ် လၢတၢ်မၤလိသကိး တၢ်အိၣ်သကိးလိာ်သးလၢယွၤကလုၢ်ကထါတၢ်မ့ၢ်တၢ်တီန့ၣ် ပကဆိကမိၣ်သကိးအီၤ တဘီဘၣ်တဘီ ဒ်ယွၤကလုၢ်ကထါတၢ်မ့ၢ်တၢ်တီဟဲဝဲအသိးန့ၣ်လီၤ. လံာ်ယိၤဟၣ် 16, လံာ်ယိၤဟၣ် 16 အဆၢဖိ 32 န့ၣ် တဲဝဲဒၣ်ဒ်အံၤ, ကွၢ်ကွၢ်, တၢ်ဆၢကတီၢ်ကဘၣ်ဒီးဘၣ်ခဲကနံၣ်အံၤဒဲး, လၢသုကလီၤပြံလီၤပြါတဂၤဆူအလီၢ်ဒၣ်ဝဲ, တဂၤဆူအလီၢ်ဒၣ်ဝဲ, ဒီးသုကလဲၤသဒၣ်ယၤ, ဒီးသုကပာ်လီၤတဲာ်ယၤတဂၤဃီလီၤ. ဘၣ်ဆၣ်ဒီး ယတအိၣ်ဘၣ်တဂၤဃီဘၣ်. အဂ့ၢ်ဒ်အံၤ, ပၢ်အိၣ်ဒီးယၤလီၤ. အဃိန့ၣ် ပမ့ၢ်က့ၤဆိကမိၣ်က့ၤ ပပှၤကညီသ့ၣ်တဖၣ် အတၢ်စံၣ်ဃဲၤတဲဃဲၤဒီးအလုၢ်အထါသ့ၣ်တဖၣ်အကျါန့ၣ် တဲဒၣ် ပပာ်တ့ၢ်ယွၤန့ၣ် ယွၤအိၣ်သ့, ဘၣ်ဆၣ်ဒီး တုၤကစၢ်ယွၤပာ်တီၢ်ပှၤဒီး ပမဲာ်ဖ့လီၤ. အဃိသတးဖဲန့ၣ် အပျဲၢ်အဘီၣ်သ့ၣ်တဖၣ် လၢတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီနီၢ်နီၢ် ဖဲလၢကစၢ်ယ့ၣ်ၡူးခရံာ် ဘၣ်တၢ်ဖီၣ်န့ၣ် အဝဲသ့ၣ်ဆိကမိၣ်က့ၤတၢ်တဘၣ်လၢၤဘၣ်. ဒီးဖဲန့ၣ်န့ၣ် လီၤမုၢ်ပြံပြါ တုၤဒၣ်လဲာ်လၢအဝဲသ့ၣ်န့ၣ် ပာ်တီၢ်ကွံာ်ကစၢ်ယ့ၣ်ၡူးခရံာ်ထဲတဂၤလီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်အံၤန့ၣ် လီခီလၢအဝဲကဘၣ်တူၢ်တၢ်လၢပှၤဟီၣ်ခိၣ်ဖိအဂီၢ်န့ၣ် ခးဝဲထဲလဲၣ်ထဲလဲၣ်ဘၣ်ဆၣ်ဒီး လၢအပၢ်ကစၢ်ယွၤအိၣ်ဒီးအဃိဒီး အဝဲမၤလၢထီၣ်ပှဲၤထီၣ်က့ၤ အပၢ်ကစၢ်ယွၤအတၢ်ဘၣ်သးန့ၣ်လီၤ. ဒ်န့ၣ်အသိးတဂီၤအံၤန့ၣ် ဘၣ်ဃးဒီးလံာ်စီဆှံတတီၤအံၤန့ၣ် ပမၤလိန့ၢ်ဝဲဒၣ် ဖဲအံၤန့ၣ်တၢ်ဂ့ၢ်တၢတဘီမ့ၢ်နီၤ, တၢ်ဂ့ၢ်တၢတဘီန့ၣ် ဒ်ပၢ်အိၣ်ဒီးအဖိခွါ ကစၢ်ယ့ၣ်ၡူးခရံာ်အသိးန့ၣ် အဝဲအိၣ်ဒီးပှၤထီဘိလီၤ. ဒ်ပၢ်အိၣ်ဒီးအဖိခွါကစၢ်ယ့ၣ်ၡူးခရံာ်အသိးန့ၣ် အဝဲအိၣ်ဒီးပှၤထီဘိလီၤ. ဖဲလၢအဆၢဖိ 27 ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ပၢ်အကစၢ်ဒၣ်ဝဲအဲၣ်သု လၢသုအဲၣ်ယၤ, ဒီးလၢသုနာ်လၢယဟဲလၢယွၤအအိၣ်အဃိလီၤ. ခီဖျိလၢပနာ်ကစၢ်ယ့ၣ်ၡူးခရံာ်အဃိန့ၣ်, ခီဖျိလၢပအဲၣ်ကစၢ်ယ့ၣ်ၡူးခရံာ်အဃိန့ၣ်, ပၢ်ကစၢ်ယွၤစ့ၢ်ကီးန့ၣ် အဲၣ်ပှၤလီၤ. အဃိသတးဒီး ဒ်အအိၣ်ဒီးအဖိခွါ ကစၢ်ယ့ၣ်ၡူးခရံာ်အသိးန့ၣ် သ့ၣ်ညါလၢတၢ်လီၤမုၢ်ပၢပြးအကတီၢ် တၢ်ကီတၢ်ခဲအိၣ်ဝဲဒၣ်အသးဒ်လဲၣ်ဂ့ၤဒ်လဲၣ်န့ၣ် အဝဲအိၣ်ဒီးပှၤထီဘိန့ၣ်လီၤ. ယဖိဒိၣ်ခွါတဂၤ အဝဲကဘၣ်မၤလိဖျိက့ၤဝဲဒၣ်အတီၢ် 10 ဘၣ်ဆၣ်ဒီးလၢတၢ်ကီတၢ်ခဲအိၣ်ဝဲကလုာ်ကလုာ်အဃိဒီး အဝဲတုၤလၢတၢ်လီၢ်ယံၤ လၢကၠိတဖျၢၣ် ဒီးအဝဲကခးစၢ်ဘၣ်ဝဲဒ်လဲၣ်ဒ်တသ့ၣ်ညါဘၣ် အဝဲကွဲးထုးထီၣ်ဝဲဒၣ်တၢ်သးဝံၣ်ဖိတယုၢ် အတၢ်သးဝံၣ်အဖျၢၣ်ကျါန့ၣ် အဝဲတဲဒၣ်ဒဲး အခီပညီန့ၣ် တထံၣ်လၢၤမိၢ်လၢၤဘၣ်, တထံၣ်လၢၤပၢ်လၢၤဘၣ်, တထံၣ်လၢၤဒီပုၢ်ဝဲၢ်လၢၤဘၣ်. အဝဲဘၣ်အိၣ်တ့ၢ်သညိတဂၤလီၤမ့ၢ်နီၤ လၢတၢ်ဆှၢက့ၤအီၤလၢကၠိတဖျၢၣ်လၢအဝဲတထံၣ်ဘၣ်လၢၤအမိၢ် တထံၣ်ဘၣ်လၢၤအပၢ် တထံၣ်ဘၣ်လၢၤအဒီပုၢ်ဝဲၢ်လၢၤဘၣ်. ဒီးဖဲန့ၣ်န့ၣ် အဝဲသးဝံၣ်ဝဲတီၣ်ထီၣ်ဝဲဒၣ်လၢအကစၢ်ဒၣ်ဝဲအကိးဒီး ယဲယဝၤနုာ်ကွၢ်ဒီး အတၢ်သးဝံၣ်ဖိန့ၣ်မုာ်ကစီဒီ, ဒီးယဲန့ၣ် ယနုာ်လီၤ comment အီၤ, ယနုာ်လီၤ comment အီၤဖဲန့ၣ် ဒ် တထံၣ်လၢၤစ့ၢ်ကီးတၢ်အိၣ်ဖှိၣ်သရၣ်လၢၤဘၣ်. ယနုာ်လီၤ comment အီၤဖဲန့ၣ် တထံၣ်လၢၤစ့ၢ်ကီးတၢ်အိၣ်ဖှိၣ်သရၣ်လၢၤဘၣ်. ဒီးအဝဲက့ၤ comment ကဒါခံယၤတဲဒၣ် အတံၤအိၣ်ပြောမလို့ အားနာလို့ အခီပညီန့ၣ် အဝဲစ့ၢ်ကီးန့ၣ် တထံၣ်လၢအဖါတံၢ် တၢ်အိၣ်ဖှိၣ်သရၣ်လၢၤဘၣ်. ပလီၤမုၢ်ပြူပြါမ့ၢ်နီၤ ပအိၣ်လၢတဂၤလၢပလီၢ်ပကျဲပသနၢၣ်ဒၣ်ပဝဲလီၤ. ဘၣ်ဆၣ်ဒီးလၢတၢ်လီၤမုၢ်ပြူပြါဒ်သိးအဆၢကတီၢ်န့ၣ် တၢ်လၢပကဘၣ်သ့ၣ်ညါအီၤန့ၣ် ကစၢ်ယွၤတဂၤအံၤန့ၣ် အိၣ်ဒီးပှၤထီဘိလီၤ. ကစၢ်ယွၤတဂၤအံၤန့ၣ် အိၣ်ဒီးပှၤထီဘိန့ၣ်လီၤ. ဒီးပမၤလိန့ၢ်တၢ်ခံဘီတဘီန့ၣ် တၢ်ဆၢကတီၢ်ဒ်လဲၣ်ဂ့ၤ, တၢ်ဆၢကတီၢ်တၢ်အိၣ်သးဒ်လဲၣ်ဂ့ၤလီၤ. လၢတၢ်လီၤမုၢ်ပြူပြါဆၢကတီၢ်န့ၣ် ပကဘၣ်အိၣ်ဃူအိၣ်ဖိးလိာ်ပသးလၢကစၢ်ယ့ၣ်ၡူးခရံာ်အပူၤလီၤ. တၢ်ဆၢကတီၢ်ကအိၣ်ဒၣ်ဝဲအသးဒ်လဲၣ်လီၤ. ပကအိၣ်ဒၣ်ဝဲလၢထးတဂၤ လၢလာ်တဂၤ လၢမုၢ်ထီၣ်တဂၤ လၢမုၢ်နုာ်တဂၤ လၢကလံၤစိး လၢကလံၤထံး တၢ်ကနီၤကွံာ်ဒၣ်ဝဲပှၤ မ့ၢ်က လၢဘူၣ်ဘျီၣ်ပူၤဂ့ၤဂ့ၤ, တနီၤန့ၣ်ကအိၣ်လၢတၢ်နၢ်ဟူက့ၤ ယွၤအတၢ်ကိး ယွၤအကလုၢ်ဂ့ၤဂ့ၤလီၤ. အိၣ်ဃူအိၣ်ဖိး လၢကစၢ်ယ့ၣ်ၡူးခရံာ်အပူၤ အဆၢဖိ 33 န့ၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. ပအိၣ်ဃူအိၣ်ဖိးသ့လၢကစၢ်ယ့ၣ်ၡူးခရံာ်အပူၤဒီး ကျဲကအိၣ်ဝဲဒၣ် အဂ့ၤကတၢၢ်န့ၣ် မ့ၢ်ဒၣ်ပတၢ်အိၣ်မူလၢကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီ အတၢ်သိၣ်တၢ်ဘျၢအပူၤလီၤ. လဲၤတုၤလၢမုၢ်ထီၣ်စ့ၢ်ကီးန့ၣ် အိၣ်လၢကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီ ကစၢ်ယ့ၣ်ၡူးခရံာ်အတၢ်အိၣ်ဘၣ်သးအပူၤန့ၣ် အဝဲန့ၣ်တၢ်အိၣ်ဃူအိၣ်ဖိးလီၤ. လၢကစၢ်ယ့ၣ်ၡူးခရံာ်အပူၤလီၤ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီးတဲပှၤ သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. ပကတုၤဒၣ်ဝဲဖဲလဲၣ်လီၤ. တိၢ်န့ၢ်ယွၤအတၢ်မၤလိာ်, မူလၢယွၤအတၢ်ဘၣ်သး, ဒီးအိၣ်ဃူအိၣ်ဖိးလၢတၢ်မ့ၢ်တၢ်တီအဝဲန့ၣ်အပူၤ, ဒီးနာ်သပှၢ်ကတၢၢ်လၢပကလဲၤခီဖျိတၢ်အိၣ်ဒီးတၢ်မၤနံၤမၤနၢၤလီၤ. တဘျီန့ၣ် ပှၤကွဲးဝဲဒၣ်တၢ်ဒိတခါမ့ၢ်နီၤ, ထိၣ်စးခိဖိတဘ့ၣ်, စိၣ်တဘ့ၣ်, အဝဲန့ၣ်ပှၤလိၣ်အီၤနီၤ, ပှၤထုးအီၤလၢပျံၤဖိန့ၣ်, ပှၤထုးအီၤလၢပျံၤဖိဒီး အဝဲန့ၣ်ထီၣ်ဆူမူခိၣ်လီၤ. ထီၣ်ဆူမူခိၣ်, ဒီးဖဲန့ၣ်န့ၣ် တဲဒၣ်ထိၣ်စးခိဖိတဘ့ၣ်န့ၣ် ကတိၤထီၣ်တၢ်, ဒီးတဲဝဲဒၣ်ဒ်လဲၣ်န့ၣ်, တၢ်အံၤမ့ၢ်ဘၣ်မနုၤပှၤဘၣ်စဲဃာ်ယသးနါပှၢ်လၢလုၢ်တဘိအံၤလဲၣ်. ယအဲၣ်ဒိးထီၣ်ဆူတၢ်ဖီခိၣ်ထီထီကလဲာ်လီၤ. အဃိဒီးလုၢ်တဘိအံၤန့ၣ် ဟံးဃာ်ဝဲဒၣ်ယသးနါပှၢ်ဒီး ယထီၣ်ဆူတၢ်ဖီခိၣ်သ့ဒၣ်တုၤဖဲအံၤလီၤ. တၢ်မ့ၢ်တၢ်တီန့ၣ် အိၣ်အသးဒ်အံၤလီၤ. လုၢ်တဘိန့ၣ်မ့ၢ်တဲာ်န့ၣ် စိၣ်ဖိတဘ့ၣ် ထိၣ်စးခိဖိတဘ့ၣ်န့ၣ် ကလီၤတဲာ်ဒၣ်လၢဟီၣ်ခိၣ်ဖျၢၣ်လီၤ. အဃိသတးဒီးတဘျီတဘျီန့ၣ် ပတၢ်အိၣ်မူန့ၣ် ပလဲၤခီဖျိအီၤလၢတၢ်အိၣ်ဃူအိၣ်ဖိးလိာ်သးလၢ တၢ်လဲၤ တၢ်အိၣ်မူလၢ ပလဲၤသကိးတၢ်လၢကစၢ်ယွၤအတၢ်သိၣ်တၢ်သီအပူၤန့ၣ် မၤသးဒ်သိးဒီး တၢ်ဟံးဃာ်ပှၤ တလိၣ်တလးဘၣ်. ဘၣ်ဆၣ်ဒီးနီၢ်နီၢ်တခီန့ၣ် လၢပလဲၤလၢ ယွၤကလုၢ်ကထါတၢ်မ့ၢ်တၢ်တီအပူၤဒ်သိးအံၤအဃိန့ၣ် ပတၢ်အိၣ်မူန့ၣ် ပလဲၤခီဖျိလၢတၢ်မၤနံၤမၤနၢၤလီၤ. ယွၤကလုၢ်ကထါတၢ်မ့ၢ်တၢ်တီမ့ၢ်တဟံးဃာ်ဂၢၢ်ကျၢၤပှၤန့ၣ် ပတၢ်အိၣ်မူဝဲန့ၣ်န့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ဒီးသၢဘီတဘီဒီးအကတၢၢ်လီၤ. တဂီၤအံၤ ဟီၣ်ခိၣ်အံၤပှဲၤမးဒီးတၢ်ကီတၢ်ခဲသတးဒီး ပကသူၣ်လီၤပတၢ်နာ်ယိာ်ယိာ်လၢ ပှၤလၢအမၤနၢၤဟီၣ်ခိၣ်တဂၤအံၤအပူၤလီၤ. ဟီၣ်ခိၣ်အံၤပှဲၤမးဒီးတၢ်ကီတၢ်ခဲသတးဒီး ပကသူၣ်လီၤပတၢ်နာ်ယိာ်ယိာ်လၢ ပှၤလၢအမၤနၢၤဟီၣ်ခိၣ်တဂၤအပူၤလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်မ့ၢ်ကလၢခံကတၢၢ်န့ၣ် လၢဟီၣ်ခိၣ်အံၤန့ၣ် သုကဘၣ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်. အဃိဒီးပဘၣ်သူၣ်လီၤတၢ် ပတၢ်စူၢ်တၢ်နာ်ယိာ်ယိာ်လၢပှၤလၢအမၤနၢၤဟီၣ်ခိၣ်တဂၤအံၤအပူၤမးဒီး ပကလဲၤခီဖျိမၤနၢၤကွံာ်တၢ်လၢဟီၣ်ခိၣ်အံၤန့ၣ်လီၤ. တၢ်ဒိဖိတခါဒီးယကမၤကတၢၢ်ကွံာ်အီၤလီၤ. အဝဲတဘျီန့ၣ် ပှၤလဲၤတၢ်ဖိအိၣ်ဝဲဒၣ်တဂၤ, ပှၤထီၣ်ကစၢၢ်, ပှၤထီၣ်ကစၢၢ်ဖိအိၣ်ဝဲဒၣ်တဂၤ, အဝဲလဲၤတၢ်ဒီးထီၣ်ကစၢၢ်တလူၤဘၣ်တလူၤလီၤ. ဘၣ်ဆၣ်ဒီး အဝဲတုၤလၢကစၢၢ်တလူၤန့ၣ် တၢ်လီၤဆီလီၤလးလၢအဂီၢ်ဒိၣ်မးလီၤ. ဘၣ်မနုၤလဲၣ်န့ၣ် ကစၢၢ်အဂၤန့ၣ် အဝဲထီၣ်ဝဲန့ၣ်အိၣ်ဒီး သ့ၣ်ထူၣ်ဝၣ်ဘိသ့ၣ်တဖၣ်လၢအိၣ်ဒီးအလၣ်လါဟ့ ဒီးထိၣ်ဖိလံၣ်ဖိသ့ၣ်တဖၣ်လၢကမဲာ်စံၣ်စိးလၢကစၢၢ်ဒီခိၣ်လီၤ. ဒီးတၢ်ဖိလံၤဖိဃၢ်သ့ၣ်တဖၣ်လၢအိၣ်ဝဲဒၣ်အါမးလၢကစၢၢ်တဖျၢၣ်န့ၣ်အလိၤ ဒီးနီၢ်ဖိမံၤဖိသ့ၣ်တဖၣ်အိၣ်လီၤ. ဘၣ်ဆၣ်ဒီးကစၢၢ်လၢအဝဲလဲၤတုၤခဲတလူၤန့ၣ် သ့ၣ်လၢအအိၣ်လၢအလိၤကိးထူၣ်ဒဲးန့ၣ် အလၣ်ဃ့ထီလီၤဆူလီၤပလ့ၤလီၤ. တကးဒံးဘၣ် နီၢ်ဖိမံၤဖိလၢအမဲထီၣ်သ့ၣ်တဖၣ်န့ၣ် ဃ့ဆူၣ်ဃ့ထီခဲလၢာ်ဒီး တနၢ်ဟူစ့ၢ်ကီးထိၣ်ဖိလံၣ်ဖိလၢကိးလၢကစၢၢ်တဖျၢၣ်န့ၣ်အလိၤဘၣ်. ဒီးဖဲန့ၣ်န့ၣ် အဝဲဃုထံၣ်သ့ၣ်ညါက့ၤ ဘၣ်မနုၤကစၢၢ်တလူၤအံၤဘၣ်မၤသးဒ်လဲၣ်. ဒီးဖဲန့ၣ်န့ၣ် အဝဲဆ့ၣ်နီၤဒီးဆိကမိၣ်ဒီးတၢ်အခါန့ၣ် အဝဲသ့ၣ်ညါဝဲဒၣ် တၢ်မ့ၢ်တၢ်တီတမံၤန့ၣ် ကစၢၢ်တဖျၢၣ်အံၤန့ၣ် အိၣ်ယံၤဒီးထံမူထီၣ်ပၢၢ်အဃိဒီး တၢ်ကိၢ်ခါအဆၢကတီၢ်ဒ်သိးန့ၣ် တမၤန့ၢ်ထံဘၣ်အဃိန့ၣ် တၢ်လၢအမူဝဲလၢအလိၤသ့ၣ်တဖၣ်န့ၣ် ဃ့ဆူၣ်ဃ့ထီလီၤဆူလီၤပလ့ၤဝဲဒၣ်လီၤ. ဘၣ်ဆၣ်လၢအဝဲဆိကမိၣ်ဝဲဒ်န့ၣ်အဆၢကတီၢ်န့ၣ် တဲဝဲဒၣ် အဝဲထံၣ်ဝဲဒၣ်လၢတၢ်သွံၣ်ဖိသ့ၣ်တဖၣ်ဟးလၢဟီၣ်ခိၣ်ဖျၢၣ်အလိၤလီၤ. လၢဟီၣ်ခိၣ်လိၤ ဒီးအဝဲကမၢကမၣ်လီၤ. ယဆိကမိၣ်လၢကစၢၢ်တဖျၢၣ်အံၤအလိၤန့ၣ် လၢတၢ်ကိၢ်ခါအဆၢကတီၢ်ဒ်န့ၣ် အဝဲအိၣ်ယံၤဒီးထံမူထီၣ်ပၢၢ်အဃိန့ၣ် တၢ်အိၣ်မူအိၣ်ဂဲၤလၢအလိၤတသ့ဘၣ်ဒီး ခဲအံၤအီၤဒုးတၢ်သွံၣ်ဖိသ့ၣ်တဖၣ် ဘၣ်မနီၤမူဝဲလၢကစၢၢ်တဖျၢၣ်အံၤအလိၤသ့လဲၣ်. ဒီးအဝဲကွၢ်ထံဝဲဒၣ်တၢ်သွံၣ်ဖိသ့ၣ်တဖၣ်ဒီး ထံၣ်ဝဲဒၣ်တၢ်သွံၣ်ဖိသ့ၣ်တဖၣ်န့ၣ် က့ၤနုာ်လၢအဝံပူၤ, တကးဒံးဘၣ် တၢ်သွံၣ်ဖိတနီၤန့ၣ် ဟဲထီၣ်လၢအဝံပူၤ, ဘၣ်ဆၣ်ဒီးဟဲထီၣ်လၢအဝံပူၤသ့ၣ်တဖၣ်န့ၣ် ဟဲက့ၤစိာ်ဒီးဟီၣ်ခိၣ်ကပံာ်ဖိ, ဒီးဖဲန့ၣ်န့ၣ် အဝဲပလၢၢ်ကွၢ်ဝဲဒၣ်ကပံာ်လၢတၢ်သွံၣ်ဖိသ့ၣ်တဖၣ်ဟဲက့ၤစိာ်န့ၣ် ဘၣ်စိာ်ဒီးထံလီၤ. ဒီးဖဲန့ၣ် အဝဲထံၣ်သ့ၣ်ညါက့ၤဝဲဒၣ်တၢ်မ့ၢ်တၢ်တီဒ်အံၤလီၤ. တၢ်သွံၣ်ဖိသ့ၣ်တဖၣ် မ့မ့ၢ်တၢ်သွံၣ်ဖိလၢအဆံးဆံးဖိဘၣ်ဆၣ်ဒီး အဝဲသ့ၣ်သူၣ်လီၤဝဲဒၣ်အဝံန့ၣ်ယီၢ်န့ၢ်ဒံး မ့ၢ်ကသ့ၣ်ထူၣ်ဝၣ်ဘိလၢအဒိၣ်အထီသ့ၣ်တဖၣ်န့ၣ်လီၤ. အဃိသတးဒီး လၢတၢ်ကိၢ်အဆၢကတီၢ်ဒ်သိးအံၤန့ၣ် အဝဲသ့ၣ်မူဝဲဒၣ်လၢကစၢၢ်တဖျၢၣ်အံၤအလိၤသ့ဝဲဒၣ် အ့အ့ဆ့ဆ့န့ၣ်လီၤ. ဖဲပှၤအဂၤလီၤဆူလီၤပလ့ၤကွံာ်ဝဲဒၣ်လၢကစၢၢ်တဖျၢၣ်အံၤအလိၤအခါန့ၣ် အဝဲသ့ၣ်မူဝဲဒၣ်အ့အ့ဆ့ဆ့လၢ သူၣ်လီၤဝဲဒၣ်အဝံယိာ်န့ၢ်ဒံး တၢ်ခဲလၢာ်လၢအအိၣ်လၢကစၢၢ်တဖျၢၣ်အံၤအလိၤအဃိန့ၣ်လီၤ. အဃိသတးဒီး တဂီၤအံၤ ယွၤကလုၢ်ကထါတၢ်မ့ၢ်တၢ်တီလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲလီၤ. အဝဲတဲပှၤ လၢဟီၣ်ခိၣ်အံၤန့ၣ် ပကလဲၤခီဖျိဘၣ်ဝဲဒၣ်တၢ်ကီတၢ်ခဲတၢ်ဖှီၣ်တၢ်ယာ်သ့ၣ်တဖၣ်လီၤ. ဘၣ်ဆၣ်ဒီး ပဘၣ်ပာ်ပသးခူတလ့ၢ် ဘၣ်မနုၤလဲၣ်န့ၣ် အဝဲမ့ၢ်ပှၤလၢအမၤနၢၤဟီၣ်ခိၣ်အဃိဒီး ပကသူၣ်လီၤသကိး ပတၢ်စူၢ်တၢ်နာ်ယိာ်ယိာ် လၢအဝဲအပူၤ, မ့ၢ်လၢအဝဲမ့ၢ်ပှၤလၢအမၤနၢၤဟီၣ်ခိၣ်အဃိန့ၣ်လီၤ. ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဒဲးန့ၣ်တက့ၢ်. တၢ်ဘျုး.